Okay, hello, ဟါလၢအဂ့ၤကိးဂၤဒဲးနီၤ. တနံၤညါအံၤန့ၣ် လါ November 24 သီနီၤ, 2020 နီၤ. ခဲအံၤသုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤန့ၣ်လီၤနီၤ. ဒီးအဝဲန့ၣ် တၢ်စံးဘျုးစံးဖှိၣ်မုၢ်နံၤလၢကီၢ်အမဲရကၤနီၤ, Thanksgiving Day ကတုၤအဂီၤန့ၣ် အိၣ်တ့ၢ်ဒၣ်တသီလီၤနီၤ. 26 သီန့ၣ် မ့ၢ်ဝဲဒၣ် Thanksgiving လၢကီၢ်အမဲရကၤနီၤ. ဒီးခဲအံၤန့ၣ် တၢ်ကစီၣ်လၢအဲၣ်ဒိးဟ့ၣ်ခီဟ့ၣ်နီၤသုန့ၣ်နီၤ, ဘၣ်ဃးဝဲဒၣ်လၢအဝဲန့ၣ် ဟီၣ်ခိၣ်ချၢပှၤကဲဒိၣ်ကတၢၢ်ခံဂၤတဂၤနီၤ အဂ့ၢ်နီၤ. ဒီးအဝဲန့ၣ် သုနီၣ်ဘၣ်ဒံးဧါ လၢလါ August အဝဲန့ၣ် 18 သီ 2020 ဖဲန့ၣ်န့ၣ်နီၤ, ကီၢ်အမဲရကၤဒုးယူၤထီၣ်ဝဲဒၣ် SpaceX နီၤ, အဝဲန့ၣ် မူဖျၢၣ်ဒိလၢအမ့ၢ်ဝဲဒၣ် SpaceX Falcon 9 rocket မ့ၢ်နီၤ, ခးထီၣ်ဝဲဒၣ် rocket လၢအပၣ်ဃုာ်ဝဲဒၣ်ဒီးပှၤလဲၤတၢ်ဖိလွံၢ်ဂၤလၢအလဲၤထီၣ်ဝဲဒၣ်လၢအဝဲန့ၣ် space လၢမူပျီပူၤနီၤ. ဒီးပှၤလၢအဝဲန့ၣ် company လၢအတ့ဝဲဒၣ်နီၤ, အဝဲန့ၣ် ဂြိၤတူၢ်မ့ၢ်နီၤ, company လၢအတ့ဝဲဒၣ်အဝဲန့ၣ် rocket တခါအံၤန့ၣ်နီၤ, မ့ၢ်ဝဲဒၣ်အခိၣ်ဒိၣ်ကတၢၢ်နီၤ, မ့ၢ်ဒၣ် Elon Musk နီၤ, Elon Musk ဒီးအမ့ၢ်ဒၣ်အမဲရကၤဖိတဂၤမ့ၢ်နီၤ. အဃိသတးန့ၣ်နီၤ, တစှၤလါဘၣ်န့ၣ်နီၤ, အဝဲကဲထီၣ်ဝဲဒၣ်ဟီၣ်ခိၣ်ချၢပှၤလၢအကဲဒိၣ်ကတၢၢ်ခံဂၤတဂၤမ့ၢ်နီၤ. ဒီးအဝဲမ့ၢ်ဒၣ် tech entrepreneur နီၤ, tech န့ၣ်အကဲဒၣ် technology နီၤ, entrepreneur န့ၣ်ကဲဒၣ်ပှၤလၢအပတဲတၢ်လဲၣ် အမၤဝဲဒၣ်မုၢ်ကျိၤဝဲၤကွာ် ကစၢ်ဒုးအိၣ်ထီၣ်မုၢ်ကျိၤဝဲၤကွာ်မ့ၢ်နီၤ. ဒီးအဝဲန့ၣ် လၢအဝဲန့ၣ်အပူၤကွံာ်န့ၣ်နီၤ, ပှၤလၢအဒုးအိၣ်ထီၣ်ဝဲဒၣ် Microsoft နီၤ, Microsoft founder လၢ Bill Gates နီၤ, Bill Gates န့ၣ်မ့ၢ်ဝဲဒၣ် ဟီၣ်ခိၣ်ချၢပှၤကဲဒိၣ်ကတၢၢ်အဝဲန့ၣ် ခံဂၤတဂၤနီၤ. လၢအပူၤကွံာ်န့ၣ် အဝဲကဲပှၤကဲဒိၣ်တၢတဂၤနီၤ. ဒီးတယံာ်ဘၣ်န့ၣ်နီၤ, အဝဲန့ၣ် Jeff Bezos လၢအမ့ၢ်ဝဲဒၣ် Amazon.com နီၤ, လၢပှၤ order ဒၣ် online နီၤ, Amazon အကစၢ်နီၤ, ပှၤလၢအဒုးအိၣ်ထီၣ် Amazon အကစၢ်လၢအမ့ၢ်ဒၣ် Jeff Bezos န့ၣ် ကဲထီၣ်ဝဲဒၣ်ဟီၣ်ခိၣ်ချၢပှၤကဲဒိၣ်ကတၢၢ်တဂၤ, ဒီး Bill Gates လၢအကဲတ့ၢ်ဝဲဒၣ်ပှၤကဲဒိၣ်ကတၢၢ်လၢဟီၣ်ခိၣ်ချၢတဂၤန့ၣ်နီၤ, က့ၤကဲက့ၤလၢခံဂၤတဂၤ, ဒီးခဲခဲအံၤန့ၣ်နီၤ, Elon Musk ဟီဒ်န့ၣ် အက့ၤကဲထီၣ်က့ၤဝဲဒၣ်ပှၤကဲဒိၣ်ကတၢၢ်လၢဟီၣ်ခိၣ်ချၢခံဂၤတဂၤနီၤ. ဒီးအဝဲန့ၣ် Mister Musk နီၤ, အဝဲအစ့န့ၣ်မ့ၢ်နီၤ, အစ့န့ၣ်လၢအဝဲန့ၣ် အိၣ်ဝဲဒၣ်အပူၤကွံာ်န့ၣ်မ့ၢ်နီၤ, 7.2 billion မ့ၢ်နီၤ, 7.2 billion. ဒီးတနံၤညါအံၤအပူၤန့ၣ်နီၤ, အစ့န့ၣ်မ့ၢ်နီၤ, ထီၣ်ဘးဝဲဒၣ်လၢနီၤ, 128 billion နီၤ. အဃိသတးန့ၣ်မ့ၢ်နီၤ, ပှၤလၢအဝဲန့ၣ် ပှၤလၢအစ့န့ၣ်ညါဒီဒူၣ်ဒီထၢရှဲအံၤနီၤ, လၢစှၤနံၣ်အတီၢ်ပူၤနီၤ, ကဲထီၣ်ညါပှၤကဲဒိၣ်တဘျီဃီမ့ၢ်နီၤ. အဃိသတးန့ၣ် အဝဲအစ့အိၣ်ဝဲဒၣ်နီၤ, 7.2 billion, ဒီးခဲအံၤန့ၣ် ထီၣ်ဘးဝဲဒၣ်လၢ 128 နီၤ, 128 billion ညါနီၤ. ဒီးအဝဲန့ၣ် ပတဲတၢ်လဲၣ် အမၤန့ၢ်ဝဲဒၣ် share လၢအဝဲန့ၣ် Tesla အဝဲန့ၣ် ကါ company မ့ၢ်နီၤ. Tesla န့ၣ် ကဲဝဲဒၣ် ကါ company အသီတဖျၢၣ်လၢ ပတဲတၢ်လဲၣ် ကါ company တဖျၢၣ်လၢအတ့ဝဲဒၣ် electric car မ့ၢ်နီၤ. သိလ့ၣ်လၢအလဲၤတၢ်လၢအဝဲန့ၣ် လီၢ်ဂံၢ်နီၤ, တလဲၤတၢ်လၢအဝဲန့ၣ် diesel မ့ၢ်ဂ့ၤ လၢအဝဲန့ၣ် ရ့ၣ်နီၣ်သိဘၣ်, အလဲၤတၢ်လၢအဝဲန့ၣ် battery မ့ၢ်နီၤ. အဃိသတးန့ၣ် သိလ့ၣ်တခါန့ၣ် အပှ့ၤဒိၣ်က့နီၤ, အပှ့ၤဒိၣ်က့ဘျီဒ်န့ၣ် အါတက့ၢ် ပှၤလၢအပှ့ၤဒၣ်သိလ့ၣ်တဖၣ်န့ၣ် မ့ၢ်ပှၤကဲဒိၣ်နီၤ. ဘျီဒ်န့ၣ် ထံကီၢ်လၢအပှ့ၤဝဲဒၣ် Tesla သိလ့ၣ်အါကတၢၢ်န့ၣ် ကဲဒၣ် UAE မ့ၢ်နီၤ, United Arab Emirates ထံကီၢ်နီၤ. အဃိသတးန့ၣ် အဝဲအ company အိၣ်ဝဲဒၣ် tech company လၢအတ့ဝဲဒၣ်နီၤ, ဂြိၤတူၢ်သ့ၣ်မတၤသ့ၣ်နီၤ, ဘၣ်ဃးဝဲဒၣ်လၢတၢ်သ့ၣ်တဖၣ်န့ၣ်, ဒီးတကးဒံးဘၣ်ခဲအံၤန့ၣ် အဝဲ partner ဝဲဒၣ်ဒီး Tesla ကါ company နီၤ. အဃိသတးန့ၣ်နီၤ, တၢခံသၢန့ၣ် ပှၤတဂၤအံၤန့ၣ်နီၤ, အစ့အါထီၣ်ညါနီၤ, လၢတနံၤတနၤတီၢ်ပူၤနီၤ, အဝဲစ့အါထီၣ်ညါထံၣ်န့ၣ်နီၤ, ကဲထီၣ်ဝဲဒၣ်ဟီၣ်ခိၣ်ချၢပှၤကဲဒိၣ်ကတၢၢ်ခံဂၤတဂၤမ့ၢ်နီၤ. ဒီးပှၤလၢအကဲဒိၣ်ကတၢၢ်တဂၤန့ၣ်နီၤ, billionaire န့ၣ် အကဲဝဲဒၣ် Jeff Bezos နီၤ. Jeff Bezos န့ၣ် အကဲဝဲဒၣ် Amazon.com မ့ၢ်နီၤ, Amazon အဝဲန့ၣ် ပှၤဒုးအိၣ်ထီၣ်ဝဲဒၣ် Amazon အကစၢ်တဂၤန့ၣ်နီၤ. ဒီးပကကွၢ်စၢ်ဝဲမ့ၢ်နီၤ, ကဲဝဲဒၣ်လၢအဝဲက့ၤပှ့ၤန့ၢ်က့ၤဒၣ် share နီၤ, က့ၤမၤသကိးက့ၤဒၣ်လၢ Tesla နီၤ, အဝဲန့ၣ်ကါ company ဝဲအံၤန့ၣ်နီၤ, ဒုးအါထီၣ်ဝဲဒၣ်အစ့တဘျီဃီမ့ၢ်နီၤ. တဲဒၣ် Tesla ကါ ကါ company ဝဲန့ၣ် အထုးထီၣ်ကါတအါပသံးဘၣ်နီၤ. အထုးထီၣ်ကါန့ၣ် စှၤဒိၣ်န့ၢ်ဒ် Toyota သ့ၣ်နီၤ, VW သ့ၣ်, General Motor နီၤ, လၢအမ့ၢ်ဒၣ် GM သ့ၣ်နီၤ. ဘၣ်ဆၣ်ဒီးနီၤ အသိလ့ၣ်သ့ၣ်တဖၣ်န့ၣ် အပှ့ၤအီၤဒုးဒိၣ်က့နီၤ. ဒ်န့ၣ်အသိးနီၤ ထုးထီၣ်စ့ၢ်ကီးဒၣ်တၢ်ပီးတၢ်လီအဂုၤအဂၤလၢအပှ့ၤဒိၣ်အဃိသတးန့ၣ်မ့ၢ်နီၤ company ဝဲအံၤန့ၣ်နီၤ အလုၢ်အပှ့ၤန့ၣ်လီၤလိၣ်ဝဲဒၣ်န့ၣ်နီၤ 500 billion နီၤ, 500 billion နီၤ. အဝဲန့ၣ်တမ့ၢ်တၢ်လၢအစှၤဘၣ်နီၤ. ဒီးတဲဝဲဒၣ်မ့ၢ်နီၤ လၢ Tuesday န့ၣ်နီၤ Elon Musk န့ၣ် အဝဲကတိၤသကိးတၢ်ဒီး Germany နီၤ, ထံကီၢ် Germany ထံကီၢ်လၢကလဲၤတ့ထီၣ်ဝဲဒၣ် Tesla ကါလၢအဝဲန့ၣ်ကီၢ် Germany မ့ၢ်နီၤ. ဘၣ်မနုၤဃိလဲၣ် တဲဒၣ်လၢကီၢ်အမဲရကၤပူၤန့ၣ်နီၤ လၢအဝဲန့ၣ် ပတဲတၢ်လဲၣ် ပှၤတဂၤတဂၤစဲးဝဲဒၣ်တၢ်တဒ်သိးဘၣ်မ့ၢ်နီၤ, ပှၤတဂၤတဂၤစဲးတၢ်တဒ်သိးဘၣ်အဃိန့ၣ်နီၤ ပှၤပှ့ၤဝဲဒၣ်အသိလ့ၣ်န့ၣ်မ့ၢ်နီၤ တအါထဲသိးလၢကီၢ်ယူရပၤဘၣ်. ဒီးတဲဒၣ်မ့မ့ၢ်လၢကီၢ်ယူရပၤန့ၣ် တၢ်ဂ့ၢ်ကီတအိၣ်ဘၣ်နီၤ. အဃိသတးန့ၣ်နီၤ တဲဒၣ်လၢကလဲၤအိးထီၣ်ဝဲဒၣ် company စ့ၢ်ကီးလၢအဝဲန့ၣ် ကီၢ်ယူရပၤနီၤ. ဒီးလၢအခီၣ်ထံးန့ၣ်မ့ၢ်နီၤ Tesla company န့ၣ် အဝဲသ့ၣ်တ့ဝဲဒၣ်သိလ့ၣ်သ့ၣ်မတၤသ့ၣ်န့ၣ်နီၤ အမျးတန့ၢ်ဘၣ်နီၤ. အခီၣ်ထံးတဘျုးနံၣ်န့ၣ် အမျးတန့ၢ်ဘၣ်. ဘၣ်ဆၣ်ဒီးလၢခံန့ၣ် အဝဲသ့ၣ်ထံၣ်န့ၢ်ဒၣ်တၢ်ပီးတၢ်လီလၢအဂ့ၤကတၢၢ်နီၤ. Tesla သိလ့ၣ်န့ၣ်နီၤ တၢ်ပီးတၢ်လီသ့ၣ်ဂ့ၤမးနီၤ. ဘျီဒ်န့ၣ် ပတဲတၢ်လဲၣ် အလဲၤထီၣ်လဲၤထီမးမ့ၢ်နီၤ. အဃိသတးန့ၣ် အဝဲအ company သ့ၣ်န့ၣ်နီၤ အလုၢ်အပှ့ၤထီၣ်နီၤ. Company တဖျၢၣ်လၢအဝဲန့ၣ် ပတဲတၢ်လဲၣ် အတ့ဝဲဒၣ်တၢ်ဖိတၢ်လံၤလၢပှၤပှ့ၤတၢ်မ့ၢ်အါမ့ၢ်ဂ့ၤ မ့ၢ်ဂ့ၤမ့ၢ်ဂ့ၤ အပှ့ၤမ့ၢ်ဂ့ၤဒီးပှၤတူၢ်လိာ်မ့ၢ်ဂ့ၤနီၤ ပှၤပှ့ၤဝဲဒၣ်အဝဲသ့ၣ် share သ့ၣ်အါနီၤ. ပှၤပှ့ၤဝဲဒၣ်အဝဲသ့ၣ်အ share မ့ၢ်အါန့ၣ် အဝဲသ့ၣ်အ company အလုၢ်အပှ့ၤန့ၣ်နီၤ အါထီၣ်အါထီၣ်နီၤ. ဒီးတဲဝဲဒၣ်မ့ၢ်နီၤ ပကွၢ်စၢ်ဝဲ Bill Gates နီၤ. Bill Gates န့ၣ် အမ့ၢ်ဒၣ် အဝဲန့ၣ် Microsoft co-founder မ့ၢ်နီၤ. ဒီးအဝဲကဲဝဲဒၣ်ပှၤလၢအကဲဒိၣ်ကတၢၢ်လၢဟီၣ်ခိၣ်ချၢန့ၣ် တဘျုးနံၣ်ညါနီၤ. တုၤလီၤဝဲဒၣ်လၢ 2017 မ့ၢ်နီၤ. ဒီးတဲဒၣ် 2017 န့ၣ်နီၤ Mister Bezos လၢအကဲဝဲဒၣ် Amazon company အကစၢ်န့ၣ်မ့ၢ်နီၤ အဝဲအစ့အါဒိၣ်န့ၢ်က့ၤဒ် Bill Gates ဒံး. ဘၣ်ဆၣ်ဒီးနီၤ တဲဝဲဒၣ်လၢ အဝဲန့ၣ် Bill Gates န့ၣ်မ့ၢ်နီၤ အစ့န့ၣ် ကအိၣ်ဝဲဒၣ်နီၤ 127.7 အဝဲန့ၣ် billion ညါနီၤ. အဃိသတးန့ၣ် မုၢ်ကၢန့ၣ် Elon Musk န့ၣ် အစ့အိၣ်ဝဲဒၣ် 128 billion မ့ၢ်ဧါနီၤ. ဒီးအဝဲန့ၣ် Bill Gates န့ၣ် အစ့န့ၣ် 127.7 billion န့ၣ် ယၤန့ၢ်ဝဲဒၣ်အဝဲန့ၣ် Elon Musk တစဲးဖိလီၤ. ဘၣ်ဆၣ်ဒီးတဲဝဲဒၣ်အနီၢ်ကီၢ်န့ၣ်မ့ၢ်နီၤ Bill Gates န့ၣ် အစ့ကအိၣ်အါဒိၣ်န့ၢ်ဒ်အံၤဒံး ဘၣ်မနုၤဃိလဲၣ်နီၤ အဝဲမၤဘူၣ်လီၤဝဲဒၣ်အစ့ဖးအါညါနီၤ. အဝဲမၤဘူၣ်လီၤအစ့န့ၣ် တမ့ၢ်လၢအကကွဲၢ်ဘၣ်နီၤ. အဝဲမၤဘူၣ်လီၤအစ့လၢအဝဲန့ၣ် အကဘီညါနီၤ. Bill Gates န့ၣ် မၤစၢၤဝဲဒၣ်ထံကီၢ်လၢ ဟီၣ်ခိၣ်ချၢန့ၣ် ဒီဘ့ၣ်ဃၣ်ဃၣ်နီၤ. မၤစၢၤဝဲဒၣ်ထံကီၢ်လၢအဖှီၣ်ဒ်သိးအဝဲန့ၣ် လၢကီၢ်လၤသူကီၢ်တၢ်လီၢ်တနီၤမ့ၢ်ဂ့ၤ, ဒီးလၢ Africa ထံကီၢ်သ့ၣ်တဖၣ်မ့ၢ်ဂ့ၤ, ဒ်န့ၣ်အသိးအဝဲမၤဘူၣ်လီၤအစ့ဒီဒူၣ်လၢ UN သ့ၣ် UNICEF သ့ၣ် ဒ်သိး NGO တၢ်ကရၢကရိဒ်န့ၣ်သ့ၣ်တဖၣ်မ့ၢ်နီၤ, လၢကမၤဂ့ၤထီၣ်က့ၤဝဲဒၣ်ပှၤဟီၣ်ခိၣ်ဖိ အတၢ်အိၣ်မူနီၤ, ဒ်သိးထံကီၢ်တနီၤနီၤန့ၣ်နီၤ ထံသ့ၣ်တအိၣ်ဘၣ်နီၤ, မ့ၣ်အူသ့ၣ်တအိၣ်ဘၣ်နီၤ, အဝဲသ့ၣ်လဲၤတ့ထီၣ်န့ၢ်ဝဲဒၣ်ထံခူၣ်သ့ၣ်နီၤ, လဲၤတ့ထီၣ်န့ၢ်တၢ်ဟးလီၢ်သ့ၣ်ဧါနီၤ, လဲၤသူၣ်ထီၣ်န့ၢ်အကၠိသ့ၣ်နီၤ, လဲၤသူၣ်ထီၣ်န့ၢ်အတၢ်ဆါဟံၣ်သ့ၣ်နီၤ, ဒီးအဝဲန့ၣ် မၤဘူၣ်လီၤဝဲဒၣ်စ့လၢပှၤကတ့ထီၣ်ဝဲဒၣ် solar panel ဒ်သိး ပှၤလၢအအိၣ်ဝဲဒၣ်လၢထံကီၢ်လၢအဖှီၣ်သ့ၣ်တဖၣ်ကဒိးန့ၢ်ဘၣ်မ့ၣ်အူသ့ၣ်. အဃိသတးန့ၣ် Bill Gates န့ၣ် အဝဲအစ့မ့ၢ်စှၤန့ၢ်ဒံး Elon Musk ဒၣ်လဲာ်နီၤ, အဝဲမၤဘူၣ်လီၤစ့န့ၣ် အါဒိၣ်န့ၢ်ဒံး Elon Musk န့ၣ် တဲဒၣ်ဘူၣ်နီၤ, ဒီးအဂၤတမံၤန့ၣ် အဝဲအတၢ်ပာ်သးန့ၣ်မ့ၢ်နီၤ, အတၢ်သူၣ်အိၣ်သးအိၣ်န့ၣ်မ့ၢ်နီၤ, ဂ့ၤမးမ့ၢ်နီၤ, သူၣ်အိၣ်သးအိၣ်တၢ်. ဒီးပကွၢ်စၢ်ဝဲ Jeff Bezos လၢအမ့ၢ်ဝဲဒၣ် Amazon အဝဲန့ၣ်အကစၢ်နီၤ, Amazon အကစၢ်န့ၣ်နီၤ တဲဝဲဒၣ်အဝဲအစ့န့ၣ် ကအိၣ်ဝဲဒၣ်နီၤ 182 billion မ့ၢ်နီၤ, 182 billion ဒီးအဝဲန့ၣ် တဲဒၣ်တနံၤညါအံၤမ့ၢ်နီၤ အစ့အါထီၣ်ဖးအါညါခီဖျိဝဲဒၣ်လၢ COVID-19 တၢ်ဆါလီၤန့ၣ်န့ၣ်နီၤ, ပှၤပှ့ၤဝဲဒၣ်တၢ်လၢ Amazon ပှၤပှ့ၤတၢ်လၢ online သ့ၣ်အါထီၣ်မ့ၢ်နီၤ, အဃိသတးန့ၣ်မ့ၢ်နီၤ အဝဲတနံၤညါအံၤလီၤ တနံၤအတီၢ်ပူၤပှဲၤလါလီၤလဲၣ် စးထီၣ်ဝဲဒၣ်လၢအဝဲန့ၣ် ယကဃုကွၢ်စၢ်ဝဲနီၤ, စးထီၣ်လၢလါမၤရှးနီၤ တနံၤညါအံၤမ့ၢ်နီၤ အဝဲန့ၣ် Amazon အစ့န့ၣ်ထံၣ်အါလဲၣ်မ့ၢ်နီၤ. ကွၢ်စၢ်ဝဲ တနံၤတနံၤန့ၣ် အဝဲသ့ၣ်မၤန့ၢ်စ့လၢအဝဲန့ၣ် ကကွဲၢ်ညါနီၤ revenue increase. Okay နီၤ, တနံၤညါအံၤန့ၣ်မ့ၢ်နီၤ အဝဲအစ့အါထီၣ်ညါ Amazon န့ၣ်မ့ၢ်နီၤ အစ့အါထီၣ်ညါ 96.1 billion နီၤ. အဃိသတးန့ၣ် တနံၣ်လီၤန့ၣ်နီၤ အစ့အါထီၣ်ညါအဝဲန့ၣ် လၢအ billion ညါမ့ၢ်နီၤ. အဃိသတးန့ၣ်နီၤ အဝဲတဲဝဲဒၣ်လၢအဝဲန့ၣ် အဝဲအံၤန့ၣ်မ့ၢ်ဝဲဒၣ်ကီၢ်အမဲရကၤပှၤကဲဒိၣ်ကတၢၢ်သၢဂၤ နာ်က့အါတက့ၢ်ဟီၣ်ခိၣ်ချၢပှၤလၢအကဲဒိၣ်န့ၣ် အိၣ်ဝဲဒၣ်လၢအမဲရကၤပူၤမ့ၢ်နီၤ. အိၣ်ဝဲဒၣ်လၢကီၢ်အမဲရကၤပူၤ ဒ်န့ၣ်အသိး ဟီၣ်ခိၣ်ချၢပှၤကဲဒိၣ်ကတၢၢ်န့ၣ် အိၣ်စ့ၢ်ကီးဝဲဒၣ်လၢကီၢ်ယူရပၤ ဒီးလၢအဝဲန့ၣ် United Arab Emirates မ့ၢ်နီၤ. ဖဲန့ၣ်စ့ၢ်ကီးပှၤကဲဒိၣ်လၢအကဲဒၣ် billionaire သ့ၣ်အိၣ်အါမး လၢတရူးကီၢ်န့ၣ် အိၣ်ဝဲဒၣ်ခံဂၤဘၣ်ယၤ ခံဂၤသၢဂၤထဲန့ၣ်မ့ၢ်နီၤ. အဃိသတးန့ၣ်နီၤ အဝဲန့ၣ် ကီၢ်အမဲရကၤပှၤကဲဒိၣ်ကတၢၢ်သၢဂၤနီၤ တၢတဂၤန့ၣ် မ့ၢ်ဝဲဒၣ် Jeff Bezos လၢအမ့ၢ်ဝဲဒၣ် Amazon company ကစၢ်, ခံဂၤတဂၤန့ၣ် မ့ၢ်ဝဲဒၣ် Elon Musk လၢအမ့ၢ်ဝဲဒၣ်နီၤ ပှၤလၢအဒုးအိၣ်ထီၣ်ဒၣ် company လၢအတ့ဝဲဒၣ်အဝဲန့ၣ် rocket သ့ၣ် ဂြိုဟ်တုသ့ၣ်မတၤသ့ၣ် ဒ်န့ၣ်အသိး အဝဲပှ့ၤစ့ၢ်ကီးဝဲဒၣ်နီၤ share ကဲထီၣ်စ့ၢ်ကီးဝဲဒၣ် share လၢအဝဲန့ၣ် Tesla လၢအတ့ဝဲဒၣ် သိလ့ၣ်လၢအလဲၤထီၣ်လဲၤထီၣ်ကတၢၢ် company ဒီးသၢဂၤတဂၤန့ၣ် မ့ၢ်ဝဲဒၣ် Bill Gates လၢအမ့ၢ်ဝဲဒၣ်အဝဲန့ၣ် Microsoft ပှၤလၢအထံၣ်န့ၢ်ဝဲဒၣ် Microsoft မ့ၢ်နီၤ ဘၣ်ဃးဝဲဒၣ်လၢ computer ဒီးပှၤသူဝဲဒၣ်ဒ်သိးပှၤဒိးလ့ၣ်ဒိးလဲၢ် software တၢ်သ့ၣ်တဖၣ်မ့ၢ်နီၤ. နာ်က့လၢပှၤသၢဂၤအကျါအံၤမ့ၢ်နီၤ ပှၤသၢဂၤအကျါအံၤန့ၣ်နီၤ ပှၤလၢအကျဲးစၢးမၤဝဲဒၣ်တၢ်မ့ၢ်တၢ်တီသ့ၣ်နီၤ ပှၤလၢအကျဲးစၢးမၤစၢၤဒၣ်ပှၤဖှီၣ်ဖိယာ်ဖိဒီးဟ့ၣ်လီၤတၢ်ထူးတၢ်တီၤအါအါဂီၢ်ဂီၢ်န့ၣ် မ့ၢ်ဒၣ် Bill Gates မ့ၢ်နီၤ. အဃိသတးန့ၣ် ဆၢမုၢ်လၢ်လၢ Bill Gates အတၢ်ထူးတၢ်တီၤကအါထီၣ်ဒိၣ်န့ၢ်ဒံးပှၤခံဂၤအံၤမ့ၢ်နီၤ. ဘၣ်မနုၤဃိလဲၣ် အဝဲအသူၣ်အိၣ်သးအိၣ်မၤစၢၤဝဲဒၣ်ထံဂုၤကီၢ်ဂၤသ့ၣ်တဖၣ်နီၤ. Okay အဝဲန့ၣ်မ့ၢ်ဝဲဒၣ်တၢ်ကစီၣ်လၢတဟါညါအံၤ, ဒီးတၢ်ဘျုးဒိၣ်မးလၢသုဒိကနၣ်နီၤ, တဘၣ်သးပ့ၤနီၣ် subscribe ယၤ thumbs up ဒီးကွဲးလီၤစ့ၢ်ကီး comment န့ၣ်တက့ၢ်. ဒီးခဲအံၤန့ၣ် ပကလဲၤဝဲဒၣ်လၢတၢ်ကစီၣ်လၢခံကတၢၢ်တခါလၢအမ့ၢ်ဝဲဒၣ်တၢ်ကစီၣ်အကလုာ်ကလုာ်မ့ၢ်နီၤ, တၢ်ကစီၣ်ဖုၣ်ကအိၣ်တ့ၢ်ဝဲဒၣ်တနီၤအဃိသတးန့ၣ်နီၤ, အိၣ်ခိးဒိကနၣ်စ့ၢ်ကီးတၢ်ကစီၣ်သ့ၣ်တဖၣ်န့ၣ်တက့ၢ်နီၤ. တၢ်ဘျုးကိးဂၤဒဲးနီၤ, Happy Thanksgiving to everyone နီၤ. အဝဲန့ၣ် ယမၤလီၤကၤဝဲဒၣ်မတၤဒ်လဲၣ် ယ Christmas tree လံနီၤ, ယကပျးန့ၢ်သုနီၤ, ယကဃၣ်အစၢ်ဝဲ တထံၣ်ဧါ လၢန့ၣ် ယမၤလီၤဝဲဒၣ် Christmas tree တီတီဖဲအံၤ, အဝဲန့ၣ် ယ decorate တၢ်လၢအခါဃၢၤအိၣ်စဲးနာ်က့ တၢ်ခံမ့ၢ်နီၤ သုကွၢ်တဖျါဘၣ်. Okay နီၤ, ဟါလၢအံၤကိးဂၤဒဲး အိၣ်ခိးဒိကနၣ်တၢ်ကစီၣ်ဆူညါတခါနီၤ.